မဆါအံၤ အီကူးလါထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရၢနံၣ်ကီၢ်စဲၣ် ဒံၣ်မီၣ်စိကီၢ်ဆၣ်ဒီး ဖရူစိကီၢ်ဆၣ် လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ် ဟဲထီၣ်ဒီး ခးလီၤတၢ်လၢကျိဖးဒိၣ်အဃိ လွဲၢ်ကီၢ် ဒံၣ်မီၣ်စိ ဖရူစိကျဲမုၢ်ဖးဒိၣ်အဖီခိၣ်န့ၣ် လီၢ်ကဝီၤဖိသ့ၣ်တဖၣ် ဘၣ်သုးလဲၤက့ၤတဂ့ၤန့ၣ် အီကူးလါထီၣ်အသီ 10 အနံၤ KNDF အပှၤသုးဖိတခီပၤဟ့ၣ်ဝဲတၢ်ပလီၢ်အိၣ်န့ၣ်လီၤ. အီကူးလါထီၣ် 8 သီအနံၤစးထီၣ် ဒံၣ်မီၣ်စိလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး ကရၢနံၣ်ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. အီကူးလါထီၣ် 11 သီဂီၤခီအဆၢကတီၢ် ဒံၣ်မီၣ်စိကီၢ်ဆၣ်ပှၤတၢ်လီၢ်ကဝီၤကိးညါပူၤ တၢ်လီၢ်ကဝီၤတတီၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ဖရူစိကီၢ်ဆၣ်လီၢ်ကဝီၤကိးညါပူၤ အီကူးလါထီၣ်အသီ 10 အနံၤ သဝီအကိးညါပူၤဒီး ဝၤဃ့ၢ်မှံဟးဖျိးအိၣ်တၢ်လီၢ်ကဝီၤကိးညါပူၤန့ၣ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် တီအူကီၢ်ဆၣ်ဒီတဘ့ၣ် အတလါအံၤအတီၢ်ပူၤ သုးမီၤစိရိၤတခီပၤ ကအိးထီၣ်ဝဲသုးတၢ်သိၣ်လိ 16 ဝီတဝီအဂီၢ် သးစၢ်ဖီၣ်ဝဲအဂၤ 600 အိၣ်န့ၣ်လီၤ. တီအူအဝ့ၢ် တီအူကီၢ်ဆၣ် အီကူးလါထီၣ် 1 သီအနံၤစးထီၣ် သုးမီၤစိရိၤပှၤသုးဖိဒီးတၢ်မဲာ်ချံသ့ၣ်တဖၣ်န့ၣ် သးစၢ်သ့ၣ်တဖၣ်ဖီၣ်ဝဲအိၣ်ဒီး တသီန့ၣ်ဖီၣ်ဝဲအိၣ်အဂၤ 50 အိၣ်န့ၣ်လီၤ. တီအူအဝ့ၢ်အဝၤနုာ် သုးမီၤစိရိၤပှၤသုးဖိသုးကွၢ်သုးဒီတၢ်တၢ်လီၢ်ကဝီၤတခီပၤ ဒီးတီအူအဝ့ၢ်ဖီခိၣ် မုၢ်နၤခီအဆၢကတီၢ် ဟးဃုဝဲတမှံၤအစရီဒီး သးစၢ်လၢအလဲၤအက့ၤသ့ၣ်တဖၣ်အ phone ကိးညါပူၤ အဝဲသ့ၣ် သူဝဲဒၣ် VPI အဃိ ဖီၣ်ဝဲအကလုာ်ကလုာ်အိၣ်န့ၣ်လီၤ. ဖဲပကိကီၢ်ဒိၣ် ယ့ၣ်ဒၣ်ရှ့ၣ်ကီၢ်ဆၣ် စစ်တောင်းအထံကျိအမုၢ်ဟဲထီၣ်တခီပၤ ကဲလ့စ့အသဝီကစဲးအခီၣ်ထံး တၢ်ဒုးတအိၣ်ဘၣ် အီကူးလါထီၣ် 11 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် မြို့သစ် သုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုးလ့ၣ်ထံးခံစိ ဟဲတ့ၢ်လီၤမ့ၣ်ပိၢ်ရှဲဂီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် အီကူးလါထီၣ်အသီ 10 ဂီၤခီ 9 နၣ်ရံၣ်ဆၢကတီၢ် သမူဆိအသဝီကပၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတံာ်တာ်တုၤလၢဟါခီ 4 နၣ်ရံၣ်ဆၢကတီၢ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. သုးပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးတနီၤအိၣ်န့ၣ်လီၤ. တၢ်ဒုးတဘျီအံၤ မ့ၢ်ကီၢ်ရ့ၣ် သုးရ့ၣ် 2 သုးကျိၤ 2 ပှၤသုးဖိ သုးကျိၤ 3 အပှၤသုးဖိ တနီသရံၣ်ကီၢ်ဆၣ် ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲတနီသရံၣ်ကီၢ်ဒိၣ် ပလီကီၢ်ဆၣ် နါတၣ်အသဝီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် အီကူးလါထီၣ်အသီ 10 ဂီၤခီ 6 နၣ်ရံၣ် မံးနံး 20 ဆၢကတီၢ် KNLA Special Force အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် စကဲၣ်ကီၢ်ဆၣ် တောင်ရင်းအသဝီအကပၤ သိလ့ၣ်သ့ၣ်တဖၣ်အိၣ်ဘှံးတၢ်လီၢ်ကဝီၤဒီး ဝၤဆါတၢ်အီၣ်တၢ်အီတၢ်လီၢ်ကဝီၤန့ၣ် အီကူးလါထီၣ် 11 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် တဒါအူသုးကဘီယူၤသန့တၢ်လီၢ်ကဝီၤ အကၠဲးဖဲးတၢ်ခံစိဒီး မဲၣ်ထံလါ သုးကဘီယူၤသန့တၢ်လီၢ်ကဝီၤ အကၠဲးဖဲးတၢ်ခံစိ ဟဲတ့ၢ်လီၤမ့ၣ်ပိၢ်အဂီၤ 20 လၢ အဂီၤ 20 အိၣ်အဃိ လီၢ်ကဝီၤဖိသံကွံာ်ခဲလၢာ်ခဲဆ့အိၣ် 16 ဂၤဒီး ဘၣ်ဒိဘၣ်ထံးအဂၤ 20 အိၣ်ဒီး သိလ့ၣ်လွံၢ်စိမဲာ်အီၤဟးဂီၤကွံာ်အိၣ်ဒီး ဟံၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ယ့ၣ်အူကီၢ်ဆၣ် ယ့ၣ်အူအဝ့ၢ်မဲၢ်လးကးတခီပၤထီၣ်ဒီး သုးမီၤစိရိၤပှၤသုးဖိ အဂၤ 100 အသုးကျိၤန့ၣ် အီကူးလါထီၣ် 12 သီ မုၢ်ဆါဂီၤခီ 8 နၣ်ရံၣ် 25 မံးနံးဆၢကတီၢ် တုၤဖဲယွၤသ့ၣ်အသဝီဆၣ်ကဆီတခီပၤအဆၢကတီၢ် ယ့ၣ်အူကီၢ်ဆၣ် ပကဖ အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးခံဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ငါးစုံကီၢ်ဆၣ် နဘဲပ့ၣ်အသဝီဒီး ကၠီၣ်တဲၣ်အသဝီတခီပၤလၢ မုၢ်ဆါအီကူးလါထီၣ် 12 သီ ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ လီၢ်ကဝီၤဖိသ့ၣ်တဖၣ်ဘၣ်ထီၣ်ဒီးဃ့ၢ်မှံဟးဖျိးအိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မတယၤကီၢ်ဆၣ် တောင်သာကီၢ်ဆၣ်ဒီး စကဲၣ်ကီၢ်ဒိၣ် ဝဲလဲၣ်ကီၢ်ဆၣ် လီၢ်ကဝီၤကိးညါပူၤလၢ မုၢ်ဆါအီကူးလါထီၣ် 12 သီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤ ဝဲထၢကဘီယူၤ ဟဲတ့ၢ်လီၤမ့ၣ်ပိၢ်ခဲလၢာ်ခဲဆ့အိၣ် 14 ဂီၤဒီး လီၢ်ကဝီၤဖိဘၣ်ဒိဘၣ်ထံးဘၣ်တၢ်ဃုသ့ၣ်ညါဖဲမုၢ်အိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် တောင်သာကီၢ်ဆၣ် အီကူးလါထီၣ် 11 သီ ဂီၤခီ 11 နၣ်ရံၣ်ဆၢကတီၢ် အ့အသဝီအမုၢ်လီၤတခီပၤ သရူးကဲ အပၢ် လၢတၢ်လီၢ်ကဝီၤ ခီဒၣ်သုးမီၤစိရိၤပှၤသုးဖိခံဂၤန့ၣ် ဟဲထီၣ်ဝဲလၢဝဲလးအသဝီကိးညါပူၤ အိၣ်ဝဲလၢဖါတံၢ်ဆၢ လၢလၢဖါတံၢ်ဆၢစဲးလီၢ်ကဝီၤအဆၢကတီၢ် ဝဲလးအသဝီပလဲ တၢ်လီၢ်ကဝီၤ ပလဲအခိၣ် ယၤစၣ်မ့ၣ် တီခိၣ်ရိၣ်မဲအပှၤသုးဖိသ့ၣ်တဖၣ် ဆိကမိၣ်သးဝဲလၢ PDF အပှၤသုးဖိဒီး လဲၤဖီၣ်ဝဲအဆၢကတီၢ် ခံခီယၢ်ဘးခးလီၤအသးဒီး သုးမီၤစိရိၤအပှၤသုးဖိခံဂၤစလဲၤသံကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိခံဂၤအစိၤန့ၣ် သရူးအကဲပၢ်လၢခီၣ်သုးဖိသ့ၣ်တဖၣ်အတၢ်ဟဲရှံန့ၢ်အီၤဒီးကူၣ်လီၤဝဲဝံၤ သုးမီၤစိရိၤအပှၤသုးဖိအလီၢ်အလၤအိၣ်သ့ၣ်တဖၣ်ဒီး ဝဲလီၤ ပလဲအတၢ်လီၢ်ကဝီၤ ပလဲအခိၣ် ယၤစၣ်မ့ၣ် အဝဲသ့ၣ်အကဆူး တၢ်တဲအါထီၣ်အိၣ်ဒီး ဘၣ်ဃးလၢအပှၤသုးဖိသံသ့ၣ်တဖၣ်န့ၣ် ဖဲးဘၢကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.